ခီၣ်ခါဆူခရံာ်အိၣ်, တၢ်ဂ့ၢ်ခိၣ်တီတၢ, ကစၢ်ယွၤအတၢ်အဲၣ်ပှၤကညီ. တၢ်ဘၣ်တ့ဒီးလံာ်စီဆှံခံမံၤလၢာ် ဒုးနဲၣ်ပှၤလၢကစၢ်ယွၤအတၢ်အဲၣ်တၢ်ကွံလီၤ. ပပၢ်လၢမူခိၣ်န့ၣ် ဟ့ၣ်လီၤပှၤတၢ်မူ, တၢ်သ့ၣ်ညါဒီးတၢ်သူၣ်ဖှံသးညီလီၤ. ကွၢ်တၢ်လီၤလိၢ်လီၤလးလၢတၢ်ဘၣ်တ့အကျါန့ၣ်တက့ၢ်. ဆိကမိၣ်ထီၣ်ကျဲအါဘိလၢ အဝဲသ့ၣ်ဟ့ၣ်ပှၤလၢပတၢ်လိၣ်ဘၣ်ဒီး ပတၢ်သူၣ်ဖှံသးညီလၢတၢ်အိၣ်ဒီးအသးသမူခဲလၢာ်အဂီၢ်န့ၣ်တက့ၢ်. မုၢ်အတၢ်ကပီၤဒီးတၢ်ဟဲဆူၣ်လီၤန့ၣ် ဒုးသ့ၣ်ညါပှၤလၢပှၤတ့လီၤအီၤတၢ်တဂၤအတၢ်အဲၣ်တၢ်ကွံလီၤ. ကစၢၢ်ကလိ, ပီၣ်လဲၣ်ပီၣ်တြီၤဒီး ပျီမုၢ်လါဟ့တဖၣ်စံးကတိၤတၢ်လၢအဂ့ၢ်လီၤ. အဝဲဟ့ၣ်လီၤတၢ်အိၣ်ဒီးအသးသမူလၢအတၢ်လိၣ်ဘၣ်တနံၤအဂီၢ်တနံၤအဂီၢ်န့ၣ်လီၤ. လၢထါစံးထီၣ်ပတြၢၤအပူၤန့ၣ် စီၤဒၤဝံးကွဲးတၢ်လၢကစၢ်ယွၤအဂ့ၢ်ဒ်အံၤလီၤ. ကယဲၢ်တၢ်အမဲာ်ခိၣ်နၢ်, ဒီးအဆၢကတီၢ်ဘၣ်ဒီး နဟ့ၣ်လီၤအီၤလၢအတၢ်အီၣ်လီၤ. နသလၣ်ထီၣ်နစုဒီး ကယဲၢ်တၢ်သးအဆၢတၢ်န့ၣ် နဟ့ၣ်လီၤအီၤလီၤ. ကစၢ်ယွၤတ့လီၤပာ်လီၤစီၤအၤဒၣ်ဒီးနီၢ်အံၤအုး စီစီဆှံဆှံ, ဒီးအိၣ်ဒီးတၢ်သူၣ်ဖှံသးညီလီၤ. ဟီၣ်ခိၣ်အံၤ ဖဲအဟဲကဲထီၣ်လၢပှၤတ့အီၤတဂၤအစုပူၤအခါ ဃံလၤဝဲဂ့ၤမးလီၤ. တၢ်လၢအကမၤဟးဂီၤအီၤဒီးကသံန့ၣ်တအိၣ်နီတမံၤဘၣ်. ဘၣ်ဆၣ် စီၤအၤဒၣ်ဒီးနီၢ်အံၤအုး လုၢ်သ့ၣ်ခါပတာ် ကစၢ်ယွၤအတၢ်သိၣ်တၢ်သီလၢအမ့ၢ် အတၢ်အဲၣ်တၢ်ကွံတၢ်သိၣ်တၢ်သီန့ၣ်လီၤ. တၢ်လုၢ်သ့ၣ်ခါပတာ်န့ၣ် ဒုးအိၣ်ထီၣ်တၢ်သူၣ်အုးသးအုးဒီးတၢ်သံတၢ်ပှၢ်လီၤ. တၢ်ဒဲးဘးဒုးအိၣ်ထီၣ်တၢ်နးတၢ်ဖှီၣ်အခါဒၣ်လဲာ် ကစၢ်ယွၤလီၣ်ဖျါထီၣ်အတၢ်အဲၣ်တၢ်ကွံဒံးလီၤ. လံာ်စီဆှံစံးဝဲလၢ ကစၢ်ယွၤဆိၣ်အၢဟီၣ်ခိၣ်လၢ စီၤအၤဒၣ်ဒီးနီၢ်အံၤအုးမၤတၢ်ဒဲးဘးအဃိလီၤ. အဝဲပျဲတၢ်ဆူၣ်တၢ်မဲဒီး နီၣ်ဧိၤမံဧိၤမဲထီၣ်လီၤ. အဝဲပျဲတၢ်နးတၢ်ဖှီၣ်ဒီး တၢ်ကီတၢ်ခဲလၢအကဘၣ်ပှၤကညီအတၢ်အိၣ်မူပူၤဃုာ်ဒီး တၢ်ဖံးတၢ်မၤဒီးတၢ်ဘၣ်ယိၣ်ဘၣ်ဘှီန့ၣ်လီၤ. တၢ်ကီတၢ်ခဲသ့ၣ်တဖၣ်အံၤ မ့ၢ်ဝဲလၢအဝဲသ့ၣ်အဂီၢ်လီၤ. မိၣ်ထီထီၣ်အဝဲသ့ၣ်တၢ်ဟးဂီၤဒီး တၢ်မဲာ်ဆှးလၢအအိၣ်ထီၣ်လၢတၢ်ဒဲးဘးအဃိအဖီခိၣ်န့ၣ်လီၤ. ဟီၣ်ခိၣ်လၢအပှဲၤဝဲဒီးတၢ်ဒဲးဘးအံၤ တမ့ၢ်ထဲတၢ်သးအုးဒီးတၢ်ဆူးတၢ်ဆါအလီၢ်ဧိၤဘၣ်. တၢ်ဘၣ်တ့အကစၢ်ဒၣ်ဝဲ ဟ့ၣ်လီၤပှၤတၢ်ကစီၣ်လၢအပှဲၤဝဲဒီးတၢ်မုၢ်လၢ်ဒီးတၢ်မၤမုာ်ထီၣ်က့ၤအသးန့ၣ်လီၤ. ဖီတဖၣ်မဲထီၣ်လၢနီၣ်ဧိၤမံဧိၤအလိၤ, ဒီးဖီတၢ်ဆူၣ်တဖၣ် ဘိၣ်ထီၣ်ဖးထီၣ်ဝဲလၢတၢ်ဆူၣ်တၢ်မဲအလိၤလီၤ. တၢ်ဂ့ၢ်လၢ ယွၤမ့ၢ်ဝဲတၢ်အဲၣ်တၢ်ကွံန့ၣ် အိၣ်ဝဲလၢဖီဖးထီၣ်ဝဲကိးဖိဒဲးအပူၤဒီး လၢနီၢ်လၢ်ကိးဘ့ၣ်ဒဲးအလိၤလီၤ. ထိၣ်ဖိလံၤဖိ လီၤအဲၣ်လၢအသူၣ်ဝံၣ်သးဆၢအတၢ်သးဝံၣ်ဖိတဖၣ် စံးဘၣ်တဲဘၣ်ပှၤလၢကစၢ်ယွၤမ့ၢ်ပပၢ်န့ၣ်လီၤ. ဖီဃံလၤတဖၣ်မၤပှဲၤကလံၤဒီး အတၢ်နၢမူဒီးစံးဘၣ်ပှၤလၢ ကစၢ်ယွၤအတၢ်ကဟုကယာ်လီၤ. သ့ၣ်ဒိၣ်ဝၣ်ထီတဖၣ်လၢပှၢ်လၢ်ကျါ ဒုးသ့ၣ်နီၣ်က့ၤပှၤလၢ ကစၢ်ယွၤအဲၣ်ဒိး ဒုးသူၣ်ဖှံသးညီအဖိအလံၤတဖၣ်န့ၣ်လီၤ. လံာ်စီဆှံန့ၣ် လီၣ်ဖျါထီၣ်န့ၢ်ပှၤလၢ ကစၢ်ယွၤအသကဲးပဝးလီၤ. ကစၢ်ယွၤအကစၢ်ဒၣ်ဝဲစံးဘၣ်တဲဘၣ်တ့ၢ်ပှၤလၢ အတၢ်အဲၣ်တၢ်ကွံဒီး အတၢ်သးကညီၤအထူအယိာ်အဂ့ၢ်လီၤ. တုၤမ့ၢ်စီၤမိၤၡ့ဃ့တၢ်လၢကစၢ်ယွၤ, ဒုးထံၣ်ဘၣ်လၢ်ယၤလၢနလၤကပီၤတက့ၢ်. ဒီးကစၢ်ယွၤစံးဆၢအီၤ, ယကဒုးလဲၤပူၤကွံာ်ယတၢ်ဂ့ၢ်ခဲလၢာ်လၢနမဲာ်ညါ. ကစၢ်ယွၤအတၢ်ဂ့ၢ်တၢ်ဝါန့ၣ် မ့ၢ်အလၤကပီၤလီၤ. ဒီးကစၢ်ယွၤလဲၤပူၤလၢစီၤမိၤၡ့အမဲာ်ညါဒီးကိးထီၣ်, ယွၤ, ကစၢ်ယွၤလၢအသးအိၣ်တၢ်, ဒီးသးကညီၤတၢ်, သးထီၣ်ကီ, ဒီးအဘျုးအဖှိၣ်ဒီးအမ့ၢ်အတီအိၣ်ဝဲအါမးလီၤ. ဟံးဃာ်တၢ်ဘျုးတၢ်ဖှိၣ်လၢပှၤအကထိတဖၣ်အဂီၢ်, ပျၢ်တၢ်အၢတၢ်သီဒီးတၢ်သရူးကမၣ်, ဒီးတၢ်ဒဲးဒုၣ်ဒဲးဘးလီၤ. ကစၢ်ယွၤန့ၣ်အသးထီၣ်ကီ, သးကညီၤတၢ်ဒီးသးအိၣ်တၢ်, ဒီးဒုးနဲၣ်ဖျါထီၣ်န့ၢ်ပှၤလၢအတၢ်အဲၣ်တၢ်ကွံထီဘိန့ၣ်လီၤ. ကစၢ်ယွၤစၢဃံးဃာ်ပသးဒီးအီၤလၢ တၢ်သ့ၣ်နီၣ်ထီၣ်အါမံၤလၢမူခိၣ်ဒီးလၢဟီၣ်ခိၣ်အံၤလီၤ. အဝဲကတိၤတၢ်ဒီးပှၤခီဖျိအတၢ်ဘၣ်တ့န့ၣ်လီၤ. အဝဲလီၣ်ဖျါထီၣ်အသးလၢတၢ်အဲၣ်တၢ်ကွံအဒိၣ်အယိာ်ကတၢၢ် လၢပှၤကညီသ့ၣ်ညါဝဲသ့န့ၣ်အပူၤလီၤ. ဘၣ်ဆၣ်ဒီးတၢ်တဖၣ်အံၤတလီၣ်ဖျါထီၣ်ကစၢ်ယွၤအတၢ်အဲၣ်တၢ်ကွံအလၢအပှဲၤဒံးဘၣ်. ကစၢ်ယွၤဒုးသ့ၣ်နီၣ်ထီၣ်က့ၤပှၤတၢ်တဖၣ်အံၤခဲလၢာ်ဘၣ်ဆၣ်, မုၣ်ကီၤလံၢ်လၢအမ့ၢ်ကစၢ်ယွၤအဒုၣ်အဒါန့ၣ် ဆၢတံၢ်ဃာ်ပသးတၢ်ဆိကမိၣ်လီၤ. မုၣ်ကီၤလံၢ်အဲၣ်ဒိးလၢ ပ ပကပာ်ကဲကစၢ်ယွၤလၢတၢ်ပျံၤတၢ်ဖုးဒီး ဒုးဆိကမိၣ်ပှၤလၢအမ့ၢ်ပှၤစုဆူၣ်ခီၣ်တကးဒီး တပျၢ်ဘၣ်ပတၢ်ဒဲးဘးဘၣ်န့ၣ်လီၤ. ဂုာ်ကျဲးစၢးဒုးဆိကမိၣ်ပှၤကညီလၢကစၢ်ယွၤမ့ၢ် ပှၤစံၣ်ညီၣ်ကွီၢ်လၢအတသးကညီၤတၢ်ဘၣ်တဂၤလီၤ. အဝဲစံးဝဲလၢ ကစၢ်ယွၤန့ၣ် ကွၢ်ဟုၣ်ကွၢ်စူၣ်ပှၤကညီတနဲၣ်နဲၣ် လၢအကမၤကမၣ်တၢ်ဒ်သိးအဝဲကစံၣ်ညီၣ်ဘၣ်အီၤန့ၣ်လီၤ. ကစၢ်ယ့ၣ်ၡူးဟဲလီၤအိၣ်ဆိးလၢပှၤကညီအကျါ ဒ်သိးအကလီၣ်ဖျါထီၣ်တၢ်အံၤတမ့ၢ်ဘၣ်န့ၣ်လီၤ. အဲၣ်ဒိးဝဲလၢ ပှၤကညီကထံၣ်ဘၣ်ကစၢ်ယွၤအတၢ်အဲၣ်တၢ်ကွံအထူအယိာ်န့ၣ်လီၤ. ကစၢ်ယွၤအဖိခွါဟဲလီၤလၢမူခိၣ် ဒ်သိးအကလီၣ်ဖျါထီၣ်အပၢ်လၢဟီၣ်ခိၣ်ချၢလီၤ. ပှၤတထံၣ်ဘၣ်ယွၤနီတခီၣ်နီတဂၤဘၣ်. အဖိခွါတဂၤဃီ အိၣ်လၢပၢ်အသးနါပှၢ်န့ၣ် လီၣ်ဖျါထီၣ်လံအီၤလံ. မ့တမ့ၢ်ဘၣ်ပၢ်န့ၣ်ဒီး ပှၤတသ့ၣ်ညါဘၣ်ဖိခွါနီတဂၤဘၣ်. ဒီးမ့တမ့ၢ်ဘၣ်ဖိခွါဒီး ဖဲဒၣ်ပှၤလၢဖိခွါကမၤဖျါထီၣ်ပၢ်လၢအီၤတဂၤဂၤန့ၣ်, ဒီးမ့တမ့ၢ်ဘၣ်ဖိခွါဒီး ဖဲဒၣ်ပှၤလၢဖိခွါကမၤဖျါထီၣ်ပၢ်လၢအီၤတဂၤဂၤန့ၣ်, ပှၤတသ့ၣ်ညါဘၣ်ပၢ်နီတဂၤဘၣ်. ကစၢ်ယ့ၣ်ၡူးအပျဲၢ်အဘီၣ်တဂၤစံးဝဲဒၣ်, ဒုးနဲၣ်ပှၤလၢပၢ်တက့ၢ်. ဒီးကစၢ်ယ့ၣ်ၡူးစံးဘၣ်အီၤ, စီၤဖံလံးပူးဧၢ, ယအိၣ်တ့ၢ်ဒီးသုယံာ်ထဲအံၤဒီး နတသ့ၣ်ညါဘၣ်ယၤဘၣ်ဧါ. ပှၤလၢအထံၣ်ယၤန့ၣ် မ့ၢ်အထံၣ်လံပၢ်န့ၣ်လီၤ. မ့ၢ်ဒ်န့ၣ်ဒီး ဘၣ်မနုၤလၢနစံး ဒုးနဲၣ်ပၢ်လၢပှၤန့ၣ်လဲၣ်. ကစၢ်ယ့ၣ်ၡူးတဲဒၣ်ဘၣ်ဃးအတၢ်ဖံးတၢ်မၤလၢဟီၣ်ခိၣ်အံၤအဂ့ၢ်လီၤ. စံးဝဲဒၣ်, ယွၤအသးအိၣ်လၢယလိၤလီၤ. အဂ့ၢ်ဒ်အံၤ, ဖှူယၤဒ်သိး ယကစံၣ်တဲၤတဲလီၤတၢ်သးခုကစီၣ်လၢပှၤဖှီၣ်ဖိယာ်ဖိလီၤ. မၢလီၤယၤဒ်သိး ယကမၤဘျါက့ၤပှၤအသူၣ်ကၢ်အသးလီၤ, ဒ်သိးယကအိးထီၣ်တၢ်ထူၣ်ဖျဲးလၢပှၤဘၣ်တၢ်မၢကဲကုၢ်အဂီၢ်, ဒီးတၢ်ထံၣ်ထီၣ်က့ၤလၢပှၤမဲာ်ဘျီၣ်အဂီၢ်, ဒ်သိးယကပျၢ်ပှၤလၢအဘၣ်တၢ်မၤအၢမၤနးအီၤ, အဝဲအံၤမ့ၢ်အတၢ်မၤလီၤ. အဝဲဟးဝ့ၤဝီၤသကုၤဆးဒးဒီး မၢဂ့ၤတၢ်ဒီးမၤဘျါက့ၤကယဲၢ်ပှၤလၢမုၣ်ကီၤလံၢ်မၤအၢမၤသီအီၤတဖၣ်လီၤ. သဝီဒီဖျၢၣ်ညါအပူၤ တၢ်ဟီၣ်တၢ်ယၢၤလၢတၢ်ဆူးတၢ်ဆါအဃိတအိၣ်လၢၤဘၣ်. အဂ့ၢ်ဒ်လဲၣ်, အဝဲလဲၤခီဂာ်ဝဲဒီး မၤဘျါက့ၤပှၤဆူးပှၤဆါတဖၣ်ခဲလၢာ်လီၤ. တၢ်မၤလၢကစၢ်ယ့ၣ်ၡူးမၤဝဲန့ၣ် လီၣ်ဖျါထီၣ်ဝဲလၢအဝဲဟဲလီၤလၢမူခိၣ်လီၤ. တၢ်အဲၣ်တၢ်ကွံ, တၢ်သးအိၣ်, ဒီးတၢ်သးကညီၤန့ၣ် အိၣ်ဖျါထီၣ်ဝဲလၢ အတၢ်မၤတမံၤလၢ်လၢ်အပူၤ ဖဲအအိၣ်မူခါန့ၣ်လီၤ. တၢ်အဲၣ်ပှၤကညီန့ၣ်ထိးဘၣ်အသးလီၤ. ကစၢ်ယွၤအဖိခွါကဲထီၣ်လၢပှၤကညီ မ့ၢ်ဒ်သိးအကမၤစၢၤပှၤကညီကသ့ဝဲအဂီၢ်လီၤ. ပှၤဖှီၣ်ယာ်ဆံးစှၤကတၢၢ်န့ၣ် တပျံၤလၢအကဟဲဆူအအိၣ်ဘၣ်. ဖိသၣ်ဖိဒၣ်လဲာ် အဲၣ်ဒိးအိၣ်ဘူးဒီးအီၤလီၤ. အဝဲသ့ၣ်အဲၣ်ဒိးဟဲထီၣ်လၢအကံၢ်ဒုၣ်လိၤဒီး ကွၢ်ထီၣ်အမဲာ်ပှဲၤဝဲဒၣ်ဒီးတၢ်သးကညီၤဒီးတၢ်အဲၣ်တၢ်ကွံန့ၣ်လီၤ. ကစၢ်ယ့ၣ်ၡူးတထုးကွံာ်တၢ်မ့ၢ်တၢ်တီအတၢ်ကတိၤနီတထံၣ်ထံၣ်ဘၣ်. မ့မ့ၢ်တခီကတိၤဝဲဒီးတၢ်အဲၣ်တၢ်ကွံတဘိယူၢ်ဃီလီၤ. အသးကပုာ်သးကညီၤတၢ်ဒီးဆိကမိၣ်တၢ်လၢပှၤဂၤအဂီၢ်လီၤ. အဝဲတရၢၢ်တစၢၤဘၣ်ဒီး မ့တမ့ၢ်လၢအလီၢ်အိၣ်ဘၣ်ဒီး တကတိၤတၢ်ဆူၣ်ဆူၣ်နီတဘျီဘၣ်. တမၤဆါပှၤကညီနီတဂၤဘၣ်. တပာ်တၢ်ကမၣ်လၢပှၤလိၤလၢအဝဲသ့ၣ်အဂံၢ်စၢ်ဘါစၢ်အဃိဘၣ်. အတဲတၢ်မ့ၢ်တၢ်တီ ဒီးတဲဝဲလၢတၢ်အဲၣ်တၢ်ကွံအပူၤထီဘိလီၤ. အဝဲကတိၤတၢ်ထီဒါတၢ်ပာ်သးကဘျံးကဘျၣ်, တၢ်တစူၢ်တနာ်ဘၣ်ဒီးတၢ်ဒဲးဘးဘၣ်ဆၣ်, တၢ်သးအုးအိၣ်ဝဲလၢအတၢ်ကလုၢ်ကတိၤအပူၤလီၤ. တုၤမ့ၢ်အကွၢ်ဆိဃီၤဝ့ၢ်ယရူၤၡလ့ၣ်လၢအအဲၣ်ဝဲတဖျၢၣ်ဒီး အမဲာ်ထံလီၤဝဲလီၤ. အဝဲမ့ၢ်ကျဲ, တၢ်မ့ၢ်တၢ်တီ, ဒီးတၢ်မူဘၣ်ဆၣ် အတၢ်တတူၢ်လိာ်အီၤဘၣ်. ပှၤကညီတဖၣ်ထီဒါအဝဲသ့ၣ်အကစၢ်ဘၣ်ဆၣ် အဝဲသးကညီၤအီၤဒံးလီၤ. ကစၢ်ယ့ၣ်ၡူးတအိၣ်မူလၢအကမၤမုာ်အသးဒၣ်ဝဲဘၣ်. အတၢ်အိၣ်မူအိၣ်ဂဲၤန့ၣ် ဒုးနဲၣ်ပှၤလၢကစၢ်ယွၤအသကဲးပဝးစ့ၢ်ကီးလီၤ. မူခိၣ်အတၢ်အဲၣ်တၢ်ကွံန့ၣ် ယွၤလီၤဝဲဒ်ထံကျိအသိးလၢကစၢ်ယွၤအသးဆူပအိၣ်ခီဖျိအဖိခွါန့ၣ်လီၤ. ကစၢ်ယ့ၣ်ၡူးလၢအမ့ၢ်ကစၢ်လၢအသးအိၣ်တၢ်, သးကညီၤတၢ်တဂၤမ့ၢ်ကစၢ်ယွၤ အိၣ်ဖျါထီၣ်လၢပဖံး ပညၣ်အပူၤလီၤ. ကစၢ်ယ့ၣ်ၡူးဟဲလီၤအိၣ်မူဒီး တူၢ်တၢ်နးတၢ်ဖှီၣ်ဒီး ဒိးသံအသးဒ်သိး အကမၤပူၤဖျဲးပှၤလီၤ. အဝဲကဲထီၣ်ပှၤတၢ်သူၣ်အုးသးအုး ဒ်သိးပဒိးဃုာ်တၢ်ဒီးအီၤ လၢတၢ်သူၣ်ဖှံသးညီအပူၤကသ့အဂီၢ်လီၤ. ကစၢ်ယွၤပျဲလီၤအဖိခွါသးဘိ ပာ်တ့ၢ်ကွံာ်အတၢ်လၤကပီၤဒီး ဟဲလီၤဆူဟီၣ်ခိၣ်လၢတၢ်ဒဲးဘးမၤဟးဂီၤတဘ့ၣ်အံၤန့ၣ်လီၤ. ကစၢ်ယွၤပျဲအဖိခွါလုၢ်ဒိၣ်ပှ့ၤဒိၣ်တဂၤ ပာ်တ့ၢ်ကွံာ်အပၢ် ဒီးမူခိၣ်ကလုၢ်တဖၣ်အတၢ်ဘူၣ်ထီၣ်ဘါထီၣ်အီၤန့ၣ်လီၤ. ပျဲအတူၢ်ဘၣ်တၢ်မဲာ်ဆှး, တၢ်သးဟ့, ဒီးတၢ်သံလီၤ. ဘၣ်ဆၣ်ဒီး ပဘျါက့ၤလၢအဘၣ်တီၢ်အဃိန့ၣ်လီၤ. ဆိကမိၣ်ထီၣ်ကစၢ်ယ့ၣ်ၡူးလၢ ပှၤမုၢ်ကနၢအပူၤတက့ၢ်. ကွၢ်ထံအီၤလၢ က့ၤသစ့မနး ဒီးလၢထူၣ်စုညါအလိၤတက့ၢ်. ဖဲန့ၣ်ကစၢ်ယွၤအဖိခွါအလၢအပှဲၤတဂၤ ပာ်ထီၣ်ပတၢ်ဒဲးဘးလၢ အကစၢ်ဒၣ်ဝဲအလိၤလီၤ. အဝဲမ့ၢ်တ့ၢ်တၢ်တမံၤဃီဒီးကစၢ်ယွၤဘၣ်ဆၣ်, ဖဲန့ၣ်အဝဲတူၢ်ဘၣ်တၢ်လီၤဖး နးမး လၢတၢ်ဒဲးဘးဒုးအိၣ်ထီၣ်လၢကစၢ်ယွၤဒီးပှၤကညီအဘၢၣ်စၢၤန့ၣ်လီၤ. တၢ်ဆါအီၤ နးမးတုၤဒၣ်လဲာ်ကအိၣ်ထီၣ်မၤဝဲ, ယကစၢ်ဧၢ, ယကစၢ်ဧၢ, ဘၣ်မနုၤလၢနလဲၤသဒၣ်ယၤလဲၣ်. အဝဲသ့ၣ်ညါတၢ်ဒဲးဘးတၢ်အၢတၢ်သီနးမးလၢ အမၤလီၤဖးပှၤတၢ်ဒဲးဘးဖိဒီးကစၢ်ယွၤန့ၣ်လီၤ. တၢ်ဒဲးဘးအတယၢၤဃၢန့ၣ် မၤသ့ၣ်ဖးအသးလီၤ. ကစၢ်ယွၤအဖိခွါတဟ့ၣ်လီၤအသးသမူဒ်သိးအပၢ်ကအဲၣ်ပှၤန့ၣ်ဘၣ်. တဒိးသံအသးဒ်သိးကစၢ်ယွၤမၤပူၤဖျဲးပှၤကကဲအဂီၢ်ဘၣ်. တမ့ၢ်ဘၣ်လံၤတက့ၢ်ဘၣ်. ယွၤအဲၣ်ဟီၣ်ခိၣ်ဖိတုၤအဟ့ၣ်လီၤကွံာ်အဖိခွါအိၣ်တဂၤဃီန့ၣ်လီၤ. ကစၢ်ယွၤအဲၣ်ပှၤတမ့ၢ်လၢကစၢ်ခရံာ်ဒိးသံအသးလၢပဂီၢ်အဃိဘၣ်. မ့ၢ်အဟ့ၣ်လီၤအဖိခွါဒ်သိးလၢအကဒိးသံအသးလၢအအဲၣ်ပှၤအဃိလီၤ. ခီဖျိကစၢ်ခရံာ်န့ၣ် ကစၢ်ယွၤလူလီၤအတၢ်အဲၣ်တၢ်ကွံအထူအယိာ်လၢ ဟီၣ်ခိၣ်လၢအပှဲၤဝဲဒီးတၢ်ဒဲးဘးအံၤအဖီခိၣ်န့ၣ်လီၤ. ယွၤအိၣ်လၢခရံာ်အပူၤဒီး မၤဘၣ်လိာ်က့ၤဟီၣ်ခိၣ်ဒီးအကစၢ်ဒၣ်ဝဲ. ကစၢ်ယွၤတူၢ်ဃုာ်တၢ်ဒီးအဖိခွါလီၤ. လၢက့ၤသစ့မနးအတၢ်ဖီၣ်ဒီး တၢ်သံလၢထူၣ်စုညါအလိၤန့ၣ် ဘၣ်ကစၢ်ယွၤဟ့ၣ်လီၤက့ၤတၢ်အပှ့ၤကလံၤဒ်သိး အကမၤပူၤဖျဲးပှၤလၢတၢ်ဒဲးဘးအပူၤန့ၣ်လီၤ. ကစၢ်ယ့ၣ်ၡူးစံးဝဲဒၣ်, ယပၢ်အဲၣ်ယၤလီၤ. အဂ့ၢ်ဒ်အံၤ, မ့ၢ်ယပာ်လီၤကွံာ်ယသးသမူဒ်သိး ယကဟံးက့ၤအီၤလီၤ. မိၢ်စံးဘၣ်အသး, ယပၢ်န့ၣ်အဲၣ်သုအါဝဲ, တုၤဒၣ်လဲာ်မ့ၢ်လၢယဟ့ၣ်လီၤယသးသမူဒီးပှ့ၤက့ၤသုအဃိ, အဝဲအဲၣ်ယၤအါန့ၢ်အလီၢ်ဒံးလီၤ. ယသံလၢသုလီၢ်ဒီး စိာ်ထီၣ်ကွံာ်သုတၢ်ဒဲးဘးလီၤ. မ့ၢ်လၢယမၤတၢ်အံၤအဃိ, ယစဲဘူးဒီးယပၢ်အါန့ၢ်ဒံးလၢညါဒံးလီၤ. ကစၢ်ယွၤန့ၣ်တီဝဲလိၤဝဲဒီး မၤပူၤဖျဲးပှၤတၢ်ဒဲးဘးဖိလၢအစူၢ်က့ၤနာ်က့ၤယၤကိးဂၤဒဲးလီၤ. ကစၢ်ယွၤန့ၣ်တီဝဲလိၤဝဲဒီး မၤပူၤဖျဲးပှၤတၢ်ဒဲးဘးဖိလၢအစူၢ်က့ၤနာ်က့ၤယၤကိးဂၤဒဲးလီၤ. ကစၢ်ယွၤအဖိခွါထဲတဂၤဧိၤ, ပှ့ၤက့ၤပှၤဒီးမၤပူၤဖျဲးပှၤလၢအတၢ်ဒဲးဘးအပူၤသ့ဝဲကိးဂၤဒဲးလီၤ. ထဲပှၤတဂၤလၢအမ့ၢ်တၢ်တမံၤဃီဒီး ကစၢ်ယွၤဧိၤစံးဘၣ်တဲဘၣ်ပှၤလၢ ကစၢ်ယွၤအဂ့ၢ်သ့ဝဲလီၤ. ထဲအဝဲတဂၤဧိၤ သ့ၣ်ညါကစၢ်ယွၤအတၢ်အဲၣ်တၢ်ကွံဒိၣ်ဝဲအါဝဲထဲလဲၣ်န့ၣ်လီၤ. ထဲကစၢ်ခရံာ်အတၢ်လုၢ်ထီၣ်ဖးဒိၣ်တမံၤဧိၤ လီၣ်ဖျါထီၣ်ပၢ်အတၢ်အဲၣ်ပှၤတၢ်ဒဲးဘးဖိသ့ဝဲလီၤ. ယွၤအဲၣ်ဟီၣ်ခိၣ်ဖိတုၤအဟ့ၣ်လီၤကွံာ်အဖိခွါအိၣ်တဂၤဃီလီၤ. အဝဲဟ့ၣ်လီၤကစၢ်ခရံာ်လၢအကအိၣ်ဆိးလၢပှၤကညီကျါ, ဒိးအဝဲသ့ၣ်အတၢ်ဒဲးဘးဒီး ဒိးသံအသးလၢအဝဲသ့ၣ်အဂီၢ်လီၤ. ကစၢ်ယွၤဟ့ၣ်လီၤအဖိခွါဆူဟီၣ်ခိၣ်အံၤလီၤ. ကစၢ်ခရံာ်သ့ၣ်ညါပဘၣ်ဒၣ်ဒ်လဲၣ်, ပလိၣ်ဘၣ်တၢ်မနုၤလဲၣ်န့ၣ်လီၤ. အဝဲမ့ၢ်တၢ်တမံၤဃီဒီးကစၢ်ယွၤဘၣ်ဆၣ်, အဝဲကဲထီၣ်က့ၤတၢ်တမံၤဃီဒီးပှၤဒီး ကမၤစဲဘူးအသးဒီးပှၤတဘိယူၢ်ဃီလီၤ. တၢ်ကိးအီၤလၢအဒီပုၢ်ဝဲၢ်န့ၣ် အမဲာ်တဆှးဘၣ်. ကစၢ်ခရံာ်မ့ၢ်ပတၢ်လုၢ်လီၤ. အဝဲကတိၤတၢ်လၢပဂီၢ်လီၤ. အဝဲမ့ၢ်ပဒီပုၢ်ဝဲၢ် ဆၢထၢၣ်လၢအပၢ်အလီၢ်ပစိာ်မဲာ်ညါ, ဒ်ပှၤကညီအက့ၢ်အဂီၤအသိးလီၤ. အဝဲကမ့ၢ်တၢ်တမံၤဃီဒီးပှၤလီၤထူလီၤယိာ်လီၤ. အဝဲမ့ၢ်ပှၤကညီအဖိခွါလီၤ. ကစၢ်ယ့ၣ်ၡူးမၤတၢ်တဖၣ်အံၤခဲလၢာ် မ့ၢ်ဒ်သိးအကစိာ်ထီၣ်ကွံာ်ပှၤလၢတၢ်ဒဲးဘးအတၢ်ဟးဂီၤအပူၤလီၤ. အဝဲအဲၣ်ဒိးလၢပကလီၣ်ဖျါထီၣ်က့ၤကစၢ်ယွၤအတၢ်အဲၣ်တၢ်ကွံ ဒီးတၢ်သူၣ်ဖှံသးညီသကိးလၢတၢ်အိၣ်မူလၢကစၢ်ယွၤအပူၤလီၤ. ပပၢ်လၢမူခိၣ်န့ၣ် ဟ့ၣ်လီၤအဖိခွါဒ်သိးအကပှ့ၤက့ၤပှၤလီၤ. အဝဲဟ့ၣ်လီၤတၢ်အပှ့ၤကလံၤအါမးဒီး လုၢ်ထီၣ်တၢ်ဒိၣ်မးလီၤ. တၢ်အပှ့ၤကလံၤဒိၣ်ဒ်အံၤန့ၣ် ကြၢးဒုးနၢ်ပၢၢ်ပှၤလၢပကဲထီၣ်တၢ်လၢကစၢ်ခရံာ်ပူၤသ့ဒ်လဲၣ်လီၤ. ပှၤတၢ်မၢဖိစီၤယိၤဟၣ်ထံၣ်သ့ၣ်ညါဘၣ်ဝဲလၢ ကစၢ်ယွၤအတၢ်အဲၣ်တၢ်ကွံအဒိၣ်အထီအယိာ်ထဲလဲၣ်န့ၣ်လီၤ. စီၤယိၤဟၣ်အဲၣ်ဒိးတဲဖျါထီၣ်ဝဲဘၣ်ဆၣ် တထံၣ်န့ၢ်တၢ်ကတိၤအဂ့ၤအဘၣ်ဘၣ်. အဝဲစံးဝဲဒၣ်, ကွၢ်တက့ၢ်, ပၢ်ဟ့ၣ်လီၤလံပှၤလၢတၢ်အဲၣ်တၢ်ကွံဒ်လဲၣ်ဒ်လဲၣ်, လၢတၢ်ကကိးထီၣ်ပှၤလၢယွၤအဖိခွါန့ၣ်လီၤ. ပပှ့ၤပကလံၤထီၣ်လၢတၢ်အံၤအဃိစံးအါလဲၣ်. မ့ၢ်လၢပမၤတၢ်ဒဲးဘးအဃိ ပကဲထီၣ်မုၣ်ကီၤလံၢ်အကုၢ်လီၤ. ခီဖျိပတၢ်စူၢ်က့ၤနာ်က့ၤကစၢ်ခရံာ်ဒီး အတၢ်ဒုးသံအသးလၢပဂီၢ်အဃိ ပကဲထီၣ်က့ၤကစၢ်ယွၤအဖိခွါတဖၣ်လီၤ. ကစၢ်ခရံာ်ကဲထီၣ်ပှၤကညီ ဒ်သိးကမၤစၢၤပှၤတၢ်ဒဲးဘးဖိကသ့အဂီၢ်လီၤ. တုၤမ့ၢ်ပဘၣ်ဃးဒီးအီၤဒီး တၢ်ကိးပှၤလၢပမံၤ ယွၤအဖိခွါန့ၣ် ကၢကီၢ်ဝဲလီၤ. တၢ်အဲၣ်တၢ်ကွံဒိၣ်ထဲထဲန့ၣ်တအိၣ်ဘၣ်. ပကဲထီၣ်မူခိၣ်စီၤပၤအဖိတဖၣ်အံၤ မ့ၢ်တၢ်အၢၣ်လီၤအီလီၤလၢအလုၢ်ဒိၣ်အပှ့ၤဒိၣ်အဃိန့ၣ်လီၤ. တုၤမ့ၢ်ပဆိကမိၣ်ထီၣ်ကစၢ်ယွၤအတၢ်အဲၣ်တၢ်ကွံဟီၣ်ခိၣ်လၢ အတအဲၣ်ဆၢအီၤဘၣ်အဂ့ၢ်န့ၣ် မ့ၢ်တၢ်လီၤကမၢကမၣ်နးလဲၣ်. တုၤမ့ၢ်ပဆိကမိၣ်ထီၣ် ကစၢ်ယွၤအတၢ်အဲၣ်တၢ်ကွံန့ၣ်ဒီး ဒုးဆီၣ်လီၤပသးလီၤ. တုၤမ့ၢ်ပဆိကမိၣ်ထီၣ်ကစၢ်ယွၤအတၢ်အဲၣ်တၢ်ကွံန့ၣ်ဒီး ဒုးဆီၣ်လီၤပသးလီၤ. တုၤမ့ၢ်ပဆိကမိၣ်ထီၣ်ကစၢ်ခရံာ်အတၢ်ဒုးသံအသးအဂ့ၢ်ဒီး ကြၢးဆှၢဃီၤပသးဘူးထီၣ်ဒီးကစၢ်ယွၤန့ၣ်လီၤ. တုၤမ့ၢ်ပဃုသ့ၣ်ညါထံကစၢ်ယွၤအသကဲးပဝးဒီး ပထံၣ်ဘၣ်ကစၢ်ယွၤအတၢ်သးကညီၤ, တၢ်သးအိၣ်ဒီးအတၢ်ပျၢ်ပတၢ်ဒဲးဘးန့ၣ်လီၤ. ပထံၣ်သ့ၣ်ညါဘၣ်စ့ၢ်ကီး အစံၣ်ညီၣ်တၢ်တီဒီး အတၢ်မ့ၢ်တၢ်တီန့ၣ်လီၤ. ပထံၣ်ဘၣ်တၢ်အုၣ်အသးအိၣ်အါမးလၢအတၢ်အဲၣ်ဒီး တၢ်သးအိၣ်အထူအယိာ်အဂ့ၢ်လီၤ. မ့ၢ်မးတၢ်လၢအဒိၣ်န့ၢ်ဒံး မိၢ်အတၢ်သးအိၣ်အဖိနာ်က့ၤဒ်န့ၣ်လီၤ. တၢ်ဘျုး.